Hello ပှၤ ဖုပူၤထိၣ်ကျီ မၤတဝဲလီၤ, ပသ့ၣ်ညါဒီး ဃိးသးဘ့ၣ်ယိၣ်ဂၤန့ၣ် ဘၣ်ဆွ့န့ၣ်ဃိးသးဘ့ၣ်ဂၤ, ဘၣ်ဆွ့န့ၣ် အိၣ်တကရီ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 , ဆွ့န့ၣ်ဃိးသးဘ့ၣ်ယိၣ်, မုၢ်မုၢ် ဆ့ၣ်ဆ့ၣ်ဃိးသးဘ့ၣ်မုၢ်ဟါဟါဒီး အမုၢ်ဆ့ၣ်ဆ့ၣ် ထိးယိၣ်, မုၢ်ဟါဟါထိးယိၣ်, တလၢတၢ်မၤပျၢ်ဝဲ ဘၣ်ဟဲမၤဒီးဃိးသးဘ့ၣ်ဒီး လၢထိးယိၣ်, ထိးယိၣ်ဖးဒိၣ်ဘၣ်ထီၣ်, ထိးအိၣ်လၢအကထိဘျဲၣ်, ဘိးလၢကလး မၤပှဲၤလၢၤဘၣ်, မၤပှဲၤလၢၤဘၣ်, ဖုပူၤထီၣ်ဖိကျိး, ဖုပူၤထီၣ်ဖိကျိး, ဖုပူၤထိၣ်ကျိး, ကတၢၢ်လီၤဒ်ယၤဒီး မၤပှဲၤလီၤ, အိၣ်လၢၤဘၣ်, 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 မၤပှဲၤဘၣ်, အံၤတၢ်မၤပျၢ်ဒီး, တၢ်မၤပျၢ်လၢ 4 နၣ်ရံၣ်တခီန့ၣ် တၢ်မၤပျၢ်လံ, တၢ်မၤပျၢ်လၢ လၢထိးယိၣ်တၢ်မၤပျၢ်ဟဲက့ၤ မၤလၢဃိးဘ့ၣ်ယိၣ်လီၤ, ဃိးဘ့ၣ်ယိၣ်ပှၤလံပူၤလီၤ မၤပှဲၤလီၤ, ဖုပူၤထီၣ်ဖိကျိး, န့ၢ်တၢ်မၤလဲၣ်, ဒီးဖဲအံၤအဝဲ တၢ်မၤပှ့ၤဘၣ်မၤကဲလၢၤဘၣ်, ဖုပူၤထီၣ်ဖိကျိးကဃုတၢ်မၤလၢအသီ, အခါအံၤ ပှၤမၢ ဖုပူၤထီၣ်ဖိကျိး လဲၤဘုၣ်လၢတမၣ်ဝဲ, မၤလၢတမၣ်န့ၣ် အဒူဃိးကဲးန့ၣ်ဧါ, အဒူဃိးန့ၣ် မၤလၢအပှ့ၤဒိၣ်တကဲးမး, အဃိန့ၣ် ဖုပူၤထီၣ်ဖိကျိးကလဲၤဘုၣ်လၢတမၣ်ဝဲ, မၤဒီးဃိးသးဘ့ၣ်ယိၣ် ပှၤလံပူၤဝဲလၢ မၤပှဲၤလီၤ, နကွၢ်မး အဝံၤတသ့တဲာ်န့ၣ်, နဆွ့လီၤဝံၤပှၤဒုၣ်အီၤဒီး ဒုၣ်အီၤနဘၣ်ဆွ့နပှဲၤပှဲၤလၢတၢ်ဖီခိၣ်န့ၣ် ပှဲၤပှဲၤဝးတရံး, အီအံၤ 1 နၣ်ရံၣ်မး 60 ဒီး, 1 နၣ်ရံၣ် 60 လၢ ဒီးလၢ် မးတတုၤခံဘၣ် တဘၣ်ဘျဲၣ်လၢ 1 နၣ်ရံၣ်, ပှၤလၢကီၢ်ချၢပှၤမၤ 1 နၣ်ရံၣ် 20, 18 ဘး 20, 20 ဘျဲၣ်, အအံၤ 1 နၣ်ရံၣ်မးတဘၣ်ဘျဲၣ်, ပှဲၤပူၤဘၣ်, ပှဲၤပူၤဘၣ်, မၤပှဲၤလၢၤဘၣ် ဖုဖုထိၣ်ကျိးကလဲၤလၢတမၣ်ယိၣ်, တုၤလၢဖုဖုထိၣ်ကျိး မ့ၢ်လဲၤဘှဲလီၤတမၣ်ဆါမးနီၤ, ဖုဖုထိၣ်ကျိးကပျးသုနီၤ, ဖုဖုထိၣ်ကျိးကလဲၤလၢတမၣ်ယိၣ်လီၤ, လၢတမၣ်ယိၣ်မၤအပှ့ၤဂ့ၤကဲး အဝဲ ကန့ၢ်ဝဲ 1 နၣ်ရံၣ်ဆဲးဒ်တဲဘၣ်ဘၣ်, အပှ့ၤဂ့ၤကဲးအဃိ, နကွၢ်ယဲ, ပ့ၤနုာ်ဃိးသးခုလံန့ၣ် ဃိးသးဘ့ၣ်န့ၣ် ဘၣ်ပ့ၤနုာ်လၢအီထီပြးယါယဲ, လၢအီထီပြးယါလီၤ, နမၤလၢကနံၣ်လၢကျၢၢ်လီၤတအဲၣ်ဘၣ် ဘၣ်မၤလၢအီထီပြးယါ အိၣ်ဘၣ်လၢ ဃိးဘ့ၣ်ယိၣ်ပှၤလံပူၤလံ, ဖုဖုထီၣ်ဖိကျိးလံပူၤဃိးလီၤ, အလံ အလံ, OK OK, လၢ ဖုဖုထီၣ်ဖိကျိးမ့ၢ်တုၤလၢတမၣ်ယိၣ်မး ဖုဖုထီၣ်ဖိကျိးကပျးသုနီၤ, OK တၢ်ဘျုး, ဘၣ်လၢဖုဖုထီၣ်ဖိကျိးမၤတၢ်မၤခါဒီး သဲးထံမ့ၢ်ဟဲမးတဲအါသဲးထံအဲၣ်ဘၣ်, OK OK, ကစၢ်ယွၤကဆိၣ်ဂ့ၤသုကိးဂၤဒဲး, သီခါကမၤစၢၤသုဂၤကဲဂၤကဲကိးဂၤဒဲးနီၤ, တၢ်ဘျုး. ပှၤထွံၣ်နီၤဒိးဘီၣ်မး, ဒ်ထွံၣ်ဒိးနီၤ, ထွံၣ်နီၤဒိးတပစၢ်, ထံၣ်ဘၣ်ဘျီထွံၣ်နီၤ, အဝဲထွံၣ်နီၤကျဲၤကျဲၤလီၤ, အလၢပယိၤန့ၣ်ဖးထီညါအံၤ, ထွံၣ်နီၤညါ ထွံၣ်နီၤကျဲၤကျဲၤလီၤ, အကၠီၤဘီၣ်ဘီၣ်အံၤ အီၣ်ဝံၣ်ကနၣ်သ့ ထွံၣ်နီၤဒိးကျဲၤကျဲၤလီၤအံၤ, ထံၣ်ဘၣ်ဘျီ ခွံပီၣ်ညိၣ်မူလၢစါဝဲလၢ်, လံ, သ့ၣ်ထံကယံာ်ဝဲစါလၢ်လီၤ, န့ၣ်မ့ၢ်မးကယံာ်ဧိၤ, န့ၣ်မ့ၢ်မးကယံာ်ဝဲစါလီၤ, မူမစါအိၣ်ကယံာ်ဝဲစါဒီး အမကို ပြပေးမယ်လေ, အမ တစ်ခါမတွေ့ဘူးတဲ့, အဲ့ဒီ ခွေးပေါက်ညို့ ဘီၣ်ညါန့ၣ်ဝဲ, တလၢပှၢ်ဒ့ကၠုယီၤယၤ, စးကီမး, ထွံၣ်အနီၢ်ညါ ထွံၣ်အနီၢ်ကျဲကျဲနၤ အဝဲတမ့ၢ်တၢ်ဂီၤဘၣ်. အလၢ်ဖးထီန့ၣ်အံၤ, အလၢ်ဖးထီအံၤ ပြံကဒံလီၤ. တၢ်ဘိယါန့ၣ်လံ, အဲဒ် ခွံပီၢ်, အမါတၢ်ဘိယါပ့ၤဒဲး ဆိုတော့ ခွံပီၢ်ညိၣ် အဲဒ်ခွံပီၢ်သူတခါမတွေ့ဘူးလို့, တၢ်ဘိ, နီၢ်ထွံၣ်ဒူၣ်န့ၣ်, နီၢ်ထွံၣ်ဒူၣ်န့ၣ်, လၢဘၣ်ဒိဂဲၤဘၣ်နီၤ, နသ့, ချုးလၢယိၤတစဲးလၢယိၤ, ချုးလၢပယီၤတစဲးလၢပယီၤ, ချုးလၢပှိၢ်တစဲးလၢပှိၢ်လီၤ, လၢတလၢကျီၤဒုး, အဲ မိၢ်မိၢ်ယံၤ, မိၢ်ဖဲလၢခီလဲၣ်, ဆူကျီ, ဆါ ဆါ ဆါ, ဟိၣ်ဒီး ဟိၣ်ဒီး, ထွံၣ်နီၢ်ဆူကျီ, ဆူကျီထွံၣ်နီၢ်, ယၤ တလီၤတနး, ကျွန်တော်လည်း ကြိုက်တယ်ပေါ့. ဝံၤမး ထွံၣ်နီၢ်ဒိၣ်, ဒိၣ်ယွၤမး မရှိဘူး မိၢ်ယဲ, မရှိဘူးလေ. ဟုတ်လား, ဟုတ်လား. တွေ့လို့ ဒါဆို တွေ့လို့ တွေ့မယ် မသိလို့နော်, အဲ့လိုဖြစ်မယ်. Okay, okay, ယပျးသုထွံၣ်, ပျးနၤထွံၣ်နီၢ်ဒိၣ်အံၤ, အလၢ်ဖးထီအံၤ, ထွံၣ်နီၢ်ယါ ထွံၣ်နီၢ်ကျဲကျဲဒၣ်ဝဲ.